ပှၤလၢအအိၣ်လၢတၢ်လုၢ်ဟံၣ်ပူၤကိးဂၤဒဲး ဂီၤလၢအဂ့ၤ, ဒီးပှၤလၢအအိၣ်လၢကလံၤကျါ လၢကီၢ်ချၢကီၢ်ပူၤ လၢတၢ်လီၢ်တကုၤဟီၣ်ခိၣ်, ပှၤလၢအနုာ်လီၤဒီးဘူၣ်သကိးဘါသကိးယွၤဒီးပှၤကိးဂၤဒဲး, တနီၤန့ၣ်ကမ့ၢ်ဝဲဂီၤခီ, တနီၤန့ၣ်ကမ့ၢ်ဝဲဒၣ်မုၢ်ဆါခီ, တနီၤန့ၣ်ကမ့ၢ်ဝဲဒၣ်မုၢ်နၤခီအဃိဒီး, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ကိးဂၤဒဲးပြးလီၤနီၤ. တၢ်အဆိကတၢၢ်န့ၣ်န့ၣ်ဒီး ယစံးဘျုးကစၢ်ယွၤလီၤ. ဘၣ်မနုၤလဲၣ်န့ၣ်န့ၣ်ဒီး, အန့ၣ်န့ၣ် မုၢ်သၢနံၤဂီၤခီတၢ်ဘါန့ၣ်န့ၣ်ဒီး, ပပုၢ်ဒ့မုၣ်သရၣ်မုၣ်မူၡံအါ အနီၢ်ကစၢ်ဒၣ်ဝဲကဘၣ်ဟံးန့ၢ်ဝဲဒၣ်တၢ်ဆၢကတီၢ်, ဒီးအဝဲတဲဒၣ်လၢ သးကက့ၤဟးလၢ မၠးအိမၠးမ့ၢ်နီၤ. အဃိန့ၣ်န့ၣ် ဟံးန့ၢ်သးတၢ်ဆၢကတီၢ်လၢမုၢ်သၢနံၤဂီၤခီ, ဒီးယဲယၤန့ၣ်န့ၣ်ဒီး, အန့ၣ်န့ၣ် ယအၢၣ်လီၤဖျဲးကနၣ်လီၤ. ဒီးဘၣ်ဆၣ်သနာ်က့န့ၣ်န့ၣ်ဒီး လၢတနွံညါအံၤအတီၢ်ပူၤန့ၣ်န့ၣ်ဒီး, တၢ်ဘၣ်တမုာ်ဖဲန့ၣ် နါအံၤပြံပြါဖဲန့ၣ် ကူးပသ့လီၤ. ဒီးယဟဲဘါကဃီၤဂီၤဧါနီၤ. ဘၣ်ဆၣ်သနာ်က့ဒီး ယဃုထၢဒီးယတခွါမုၣ်တဂၤ ယတဲအီၤ, တဂီၤညါအံၤန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ယတစဲးဆးလီၤယသးလၢ အန့ၣ်န့ၣ် တၢ်တခါန့ၣ်ဂီၤခီတၢ်ဘါဘၣ်နီၤ. အဃိန့ၣ်န့ၣ် မၤစၢၤယၤမး ဒီးအဝဲန့ၣ်တၢ်ဒီး သးဝဲန့ၣ်သးကီၣ်ထီၣ်, ဝံၤတတဲန့ၣ်န့ၣ် တၢ်တခါန့ၣ်န့ၣ် တၢ်ဘၣ်သးတမုာ်ဘၣ် သးကပၢၤယွၤ, မ်ယတဲနတၢ်ဆါခါနးန့ၢ်ယၤဘျီ ယမၤတဘၣ်လၢၤဘၣ်နီၤ. ဒီး ယတတဲအါတၢ်နီတမံၤလၢၤဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ယဟဲက့ၤလၢဟံၣ်ဒီး ယဘါထုကဖၣ်လီၤနီၤ. ခီပညီန့ၣ်န့ၣ်ဒီး ပဝဲကိးဂၤဒဲးန့ၣ် ပအိၣ်ဒီးနီၢ်ခိတၢ်ဆူးတၢ်ဆါသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ယဘါထုကဖၣ်, ကစၢ်ယွၤဧၢ, နမ့ၢ်ဟ့ၣ်ယၤတၢ်ခွဲးတၢ်ယာ်န့ၣ်န့ၣ်ဒီး မၤဘျါက့ၤယတၢ်ဆါ ဘၣ်မနုၤလဲၣ်န့ၣ်န့ၣ် တၢ်ဘၣ်တမုာ်တခါဒီး ပြံပြါပသ့ဒီး ကူးပသ့ဒီနးဒီနးဘၣ်ဆ့နီၤ, မၤတဃီၤဘၣ်. ဘၣ်ဆၣ်သနာ်က့န့ၣ် တဂီၤညါယဂဲၤဆၢထၢၣ်န့ၣ် ယခိၣ်ဖှံခံဖှံ ယသူၣ်ဖှံသးညီ, ယဆၢထၢၣ်လၢတချုး 4 နၣ်ရံၣ်ဘၣ်, ယဂဲၤဆၢကတဲာ်ကတီၤယသး, ယလီၤဂ့ၤဒီးယသးနီၤ. ဘၣ်မနုၤလဲၣ်န့ၣ်န့ၣ်ဒီး ယဒီပုၢ်ဝဲၢ်တနီၤနီၤ အဝဲတဲဒၣ်ဒီး ယမ့ၢ်ထံၣ်နဆၢတၢ်ဘၣ်န့ၣ်န့ၣ် နတလီၤဂ့ၤနသးဘၣ်ဒီး နတဆိဒီး အန့ၣ်ရှဲရှဲတအိၣ်ဘၣ်ဒီး နတဆိဒီးဒီး အန့ၣ်န့ၣ် မ့ၢ်ခီမ့ၢ်ဘၣ်ဒီး တဂီၤညါအံၤဘျီ ယဘၣ်ဂုာ်လီၤဘၣ်ဘှီလီၤ. ဘၣ်မနုၤလဲၣ်န့ၣ်န့ၣ်ဒီး ပှၤတနီၤနီၤန့ၣ်န့ၣ်ဒီး ပမ့ၢ်ဟ့ၣ်တၢ်ကစီၣ်န့ၣ်န့ၣ်ဒီး ခီပညီန့ၣ်န့ၣ် ကွၢ်ဝဲဒၣ်လၢပတၢ်ဃံတၢ်လၤမ့ၢ်နီၤ. အဆိကတၢၢ်ဒ်န့ၣ် မတၤတဂၤဂ့ၤလီၤ ကွၢ်ပတၢ်ဃံတၢ်လၤလၢညါလီၤ. အဃိန့ၣ်န့ၣ်ဒီး ဒ်လဲၣ်ဂ့ၤဒ်လဲၣ် တဂီၤညါအံၤဒ်န့ၣ်န့ၣ် ယမၤယသးလီၤလီၤဆီဆီတစဲး, ယသးဖိစၢ်လီၤတစဲးမ့ၢ်နီၤ. 54 န့ၣ်န့ၣ် ကဲထီၣ်လၢ 15 နံၣ်ဖိ, အဃိန့ၣ်န့ၣ် မ့ၢ်တၢ်သးခုလီၤနီၤ. လၢကစၢ်ယွၤအခီၣ်ထံးမဲာ်ညါန့ၣ်န့ၣ်ဒီး ပသးန့ၣ်တပှၢ်နီတဘျီဘၣ်, ပညါန့ၣ်စၢ်ထီဘိလီၤ. ဘၣ်မနုၤလဲၣ်န့ၣ် ခဲအံၤန့ၣ်န့ၣ် ယသးအိၣ် 55 နံၣ် ဘၣ်ဆၣ်သနာ်က့န့ၣ်န့ၣ်ဒီး ယသးန့ၣ်ဖှံထီဃာ်, ယသူၣ်ခုသးခုထီဃာ်, ယဟးထီၣ်အလီၢ်န့ၣ်န့ၣ်ဒီး ယပုၢ်ဒ့ခွါလၢ်ဒိၣ်တဲဒၣ် ဒီးမ့ၢ်နဟးပသံးလၢနခီၣ်, ဘၣ်မနုၤလဲၣ်န့ၣ် ယဟးလၢယခီၣ်န့ၣ်န့ၣ်ဒီး မၤသးလၢယခီၣ်လ့ၢ်ခိၣ်န့ၣ်န့ၣ်ဆါမ့ၢ်နီၤ. ဒီးယဟး ဒ်သိးခီပညီန့ၣ် ယခီၣ်လ့ၢ်ခိၣ်န့ၣ်န့ၣ် ယကမၤန့ၢ်တၢ်ဂံၢ်တၢ်ဘါအဂီၢ်မ့ၢ်နီၤ. ယဟးလီၤ ယတဟးဒီးနါစိၤအန့ၣ်ဆဲးကဲဘၣ်. ဘၣ်ဆၣ်သနာ်က့ဒီး ယသ့ၣ်ညါလၢကစၢ်ယွၤန့ၣ်ဆိၣ်ဂ့ၤယၤ, ဒီးခီပညီန့ၣ် မၤဘျါက့ၤယတၢ်ဆူးတၢ်ဆါ တမံၤတမံၤတမံၤအဃိန့ၣ်န့ၣ်ဒီး ဒ်ယအၢၣ်လီၤယသး လၢယကမၤကစၢ်ယွၤအတၢ်ဖံးတၢ်မၤအသိးန့ၣ်န့ၣ်ဒီး ဒ်အလီၢ်အိၣ်ဝဲဒၣ်အသိးန့ၣ် တၢ်လၢယမၤသ့န့ၣ်န့ၣ်ဒီး ယကမၤအဂ့ၤကတၢၢ်လီၤန့ၣ်န့ၣ် မ့ၢ်ယတၢ်အၢၣ်လီၤစ့ၢ်ကီးန့ၣ်လီၤ. တဂီၤညါအံၤန့ၣ်န့ၣ် ယဃုထၢထီၣ်ယဲဒၣ်လံာ်စီဆှံဖဲ လံာ်ယိၤဟၣ်အဆၢဒိၣ် 14 အဆၢဖိ 16 ပာ်ဖျါဝဲဒၣ်လၢ ဒီးယကဃ့တၢ်လၢပၢ်ဒီးကဟ့ၣ်သုလၢပှၤမၤစၢၤတၢ်လၢအဂၤတဂၤ, ဒ်သိးအကအိၣ်ဒီးသုလီၤထူလီၤယိာ်လီၤ. အဝဲန့ၣ်မ့ၢ်သးလၢအဘၣ်ဃးဒီးတၢ်မ့ၢ်တၢ်တီ, လၢဟီၣ်ခိၣ်ဖိတူၢ်လိာ်အီၤတသ့ဘၣ်. အဂ့ၢ်ဒ်အံၤ, တထံၣ်ဘၣ်အီၤဒီးတသ့ၣ်ညါဘၣ်အီၤဘၣ်. မ့မ့ၢ်သုဝဲသ့ၣ်အံၤ သုသ့ၣ်ညါအီၤလီၤ. အဂ့ၢ်ဒ်အံၤ, အိၣ်ဝဲဆိးဝဲဒီးသုဒီး ကအိၣ်ဝဲလၢသုပူၤလီၤ. တဘျီန့ၣ် လၢတၢ်ကဟုကယာ် သူၣ်က့သးပှၢ်အလီၢ်တတီၤန့ၣ် အန့ၣ် ဖံသးပှၢ်အလီၤဆီဝဲဒၣ်တဂၤန့ၣ်လီၤ. ဖံသးပှၢ်တဂၤန့ၣ်န့ၣ် အဝဲန့ၣ်န့ၣ် တကတိၤတၢ်ဒီးပှၤနီတဂၤဘၣ်, ဒီးတကတိၤစ့ၢ်ကီးကဲၣ်ဆိးတၢ်ဘၣ်, ဒီးတဃ့စ့ၢ်ကီးတၢ်ဘၣ်. ဘၣ်ဆၣ်သနာ်က့ဒီး အဝဲန့ၣ် တနံၤတနံၤ အဝဲဆ့ၣ်နီၤဝဲဒၣ်လၢအလီၢ်ဆ့ၣ်နီၤ လီၢ်လံၤဖိတဖျၢၣ်အလိၤ ဒီးထိၣ်ဝးဒၣ်အသး, ထိၣ်ဟူးဒၣ်အသး, တဘျီဃီန့ၣ်န့ၣ်ဒီး ပှၤတဟဲအိၣ်သကိးအီၤအါအါကဲၣ်ဆိးဘၣ်နီၤ. တၢ်ကဟုကယာ်သရၣ်မုၣ်တဂၤန့ၣ် အဝဲတဲဒၣ်ဒ်အံၤဒီး အန့ၣ်န့ၣ်မ့ၢ်လၢဖံတဂၤအံၤန့ၣ်န့ၣ် တကတိၤတၢ်, တကတိၤတၢ်ဒီးအီၤနီတဘျီအဃိန့ၣ်န့ၣ်ဒီး အဝဲတဂုာ်ကျဲးစၢးကတိၤစ့ၢ်ကီးတၢ်ဒီးအဖံသးပှၢ်တဂၤအံၤဘၣ်. မ့မ့ၢ်တခီန့ၣ်န့ၣ် ဖဲအဝဲချုးဝဲဒၣ်တဘျီလၢ်လၢ်န့ၣ်န့ၣ် ဆူအဖံအဒၢးပူၤန့ၣ်န့ၣ် အဝဲလဲၤဟးဝဲဒၣ်, တဘျီဃီန့ၣ်ဟံးထီၣ်ဝဲဒၣ် အန့ၣ်န့ၣ် ခံဆ့ၣ်နီၤ လီၢ်ဆ့ၣ်နီၤ အန့ၣ်န့ၣ် အဂၤတဖျၢၣ်, ဒီးဖဲန့ၣ်န့ၣ် ထိၣ်ဝးအသးဒ်သိးအဖံသးပှၢ်တဂၤအံၤန့ၣ်လီၤ. မ့ၢ်လၢအဝဲမၤဝဲဒၣ်ဒ်န့ၣ် လၢစှၤလါကတီၢ်တဘျီဃီန့ၣ် အလီၢ်ခံန့ၣ်န့ၣ် အဖံန့ၣ်န့ၣ် စးထီၣ်ကတိၤတၢ်ဒီးအီၤ ဒီးတဲဒၣ် နဟဲဆ့ၣ်နီၤထိၣ်ဝးနသးဒီးအဖံဒ်သိးသိးအဃိန့ၣ်န့ၣ်ဒီး တၢ်ဘျုးဒိၣ်မးလီၤ. တၢ်မၤအသးအံၤန့ၣ်န့ၣ်ဒီး ပာ်ဖျါဝဲဒၣ်လၢပဝဲကိးဂၤဒဲးန့ၣ်န့ၣ်ဒီး ပလိၣ်ဘၣ်ပတံၤသကိးလၢကမၤစၢၤပှၤ ဖဲပအိၣ်လၢတၢ်သူၣ်လီၤဘှံးသးလီၤတီၤအခါမ့ၢ်ဂ့ၤ, ဖဲပအိၣ်လၢတၢ်သယုၢ်သညိအခါမ့ၢ်ဂ့ၤ, ဖဲပအိၣ်လၢတၢ်ပျံၤတၢ်ဖုးအခါမ့ၢ်ဂ့ၤန့ၣ်လီၤ. ပကထံၣ်ဘၣ်လၢလံာ်စီဆှံအပူၤန့ၣ်န့ၣ်ဒီး ကစၢ်ခရံာ် အဝဲတချုးက့ၤထီၣ်ဝဲဒၣ်ဆူမူခိၣ်အခါန့ၣ် အဝဲဟ့ၣ်တၢ်အၢၣ်လီၤ လၢကဆှၢန့ၢ်အပျဲၢ်အဘီၣ်သ့ၣ်တဖၣ်လၢ ပှၤမၤစၢၤတၢ်သးစီဆှံကစၢ်န့ၣ်လီၤ. အဝဲမ့ၢ်တံၤသကိးလၢကမၤစၢၤအဝဲသ့ၣ် ဒီးကအိၣ်ဒီးအဝဲသ့ၣ် လၢတၢ်ဆၢကတီၢ်ကိးကတီၢ်ဒဲး လီၤထူလီၤယိာ်န့ၣ်လီၤ. ပှၤလၢအဘၣ်ထွဲဒီးဟီၣ်ခိၣ် လၢအတတူၢ်လိာ်ကစၢ်ခရံာ်ဒ်အမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်အသိးတဖၣ်န့ၣ် ထံၣ်သးစီဆှံကစၢ်အံၤတသ့စ့ၢ်ကီးဘၣ်န့ၣ်လီၤ. မ့မ့ၢ်ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ် ပသ့ၣ်ညါဘၣ်လၢ ပှၤမၤစၢၤတၢ်တံၤသကိးအံၤန့ၣ်န့ၣ် ကအိၣ်ကဆိးဝဲဒီးအီၤ, ဒီးလံာ်စီဆှံပာ်ဖျါဝဲဒၣ်ဖဲ လံာ်မးသဲအဆၢဒိၣ် 28 အဆၢဖိ 20 န့ၣ် ကအိၣ်ဝဲဆိးဝဲဒီးပှၤကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ဘၣ်ထွဲဒီး ပတံၤသကိးပှၤမၤစၢၤတၢ်အဂ့ၢ်အံၤန့ၣ် တၢ်ဂ့ၢ်လၢပကမၤလိသကိး န့ၣ်န့ၣ်ဒီး သးအိၣ်မၤလိဝဲဒၣ် န့ၣ်န့ၣ် နီၢ်ဒဘိရၤ ဒီးစီၤဘၤရၤအဂ့ၢ်န့ၣ်စ့ၢ်ကီးန့ၣ်လီၤ. နီၢ်ဒဘိရၤဒီးစီၤဘၤရၤခံဂၤအံၤန့ၣ်န့ၣ်ဒီး မ့ၢ်ဝဲဒၣ် န့ၣ်န့ၣ် ပှၤစံၣ်ညီၣ်ကွီၢ်ခံဂၤလၢာ် လၢမၤသကိးတၢ် တဆၢကတီၢ်ဃီ, ဒီးတဘျီဃီန့ၣ်န့ၣ်ဒီး မ့မ့ၢ်နီၢ်ဒဘိရၤတခီန့ၣ် မ့ၢ်ဝဲဒၣ် န့ၣ်ဝံမုၢ်တဂၤလီၤ. ဘၣ်မနုၤန့ၣ်န့ၣ်ဒီး တၢ်လၢဝ့ၢ်ဃါစိၣ်န့ၣ်န့ၣ် မ့ၢ်ဝဲဒၣ်ကလံၤစိးအဝ့ၢ်ဖးဒိၣ်တဖျၢၣ် လၢစီၤယိၤၡူမၤနၢၤမၤဃၣ်မၤဟးဂီၤတ့ၢ်အီၤန့ၣ်လီၤ. ဖဲလံာ်ယိၤၡူအဆၢဒိၣ် 11 အဆၢဖိ 10 11 ဖဲန့ၣ်န့ၣ် ပာ်ဖျါဝဲစ့ၢ်ကီးန့ၣ်လီၤ. လံာ်ယိၤၡူအဆၢဒိၣ် 11 အဆၢဖိ 10 11, ဒီးအကတီၢ်ဖဲန့ၣ် စီၤယိၤၡူက့ၤကဒါက့ၤဒီး မၤန့ၢ်ဃါစိၣ်ဒီးကျီကွံာ်အစီၤပၤလၢနးလီၤ. အဂ့ၢ်ဒ်အံၤ, လၢအခီၣ်ထံးန့ၣ် ဃါစိၣ်မ့ၢ်ဘီမုၢ်ခဲလၢာ်န့ၣ်အခိၣ်လီၤ. ဒီးကျီကွံာ်ကယဲၢ်ပှၤအိၣ်လၢအပူၤ လၢနးအကနၣ်ခဲလၢာ်ဒီး မၤဟးဂူာ်ဟးဂီၤကွံာ်အီၤလီၤ. ပှၤလၢအသါဝဲန့ၣ် တအိၣ်လီၤတဲာ်ဘၣ်နီတဂၤဘၣ်, ဒီးဆူးထီၣ်ကွံာ်ဃါစိၣ်လၢမ့ၣ်အူလီၤ. မ့ၢ်လၢ တၢ်တမၤဟးဂီၤပှၤဂီၢ်မုၢ်ကိးဂၤဒဲးအဃိန့ၣ်န့ၣ် အဝဲသ့ၣ်န့ၣ်န့ၣ် က့ၤသူၣ်ထီၣ်က့ၤဝဲဒၣ် ဝ့ၢ်ဃါစိၣ်အံၤ, ဒီးဂုာ်ကျဲးစၢးဟ့ၣ်ကၣ်က့ၤဝဲဒၣ်တၢ်လၢ ကလံၤစိးဒူၣ်တဖၣ်လီၤဆီဒၣ်တၢ် စဘူလိၣ်ဒီးနးသၣ်လံအဒူၣ်တဖၣ်န့ၣ်လီၤ. အဝဲသ့ၣ်ပၢဝဲဒၣ်ဒူၣ်ခံဒူၣ် အဝဲအံၤန့ၣ်န့ၣ်မ့ၢ်ဝဲဒၣ်ပၢဝဲဒၣ်အနံၣ် 20 အတီၢ်ပူၤဒီး ပၢဝဲဒၣ်လၢတၢ်စုဆူၣ်ခီၣ်တကး, ဒီးဖဲတၢ်ဆၢကတီၢ်လၢ စိၤအဝဲန့ၣ်န့ၣ် စီၤပၤလၢအပၢတၢ်လၢဃါစိၣ်အပူၤန့ၣ် မ့ၢ်ဝဲဒၣ် ကနၤဧၣ်အစီၤပၤ ယၤဘံၣ်, ဒီးအသုးခိၣ်န့ၣ်မ့ၢ်ဝဲဒၣ် စီၤစံစရၤန့ၣ်လီၤ. လၢတၢ်မၤအၢမၤနးအံၤအဃိန့ၣ်ဒီး ပှၤအံၣ်စရ့လးဖိကိးထီၣ်ဝဲဒၣ်ကစၢ်ယွၤ, ဒီးကစၢ်ယွၤမၢဝဲဒၣ် ဝံမုၢ်နီၢ်ဒဘိရၤ လၢကစံးဘၣ်သုးခိၣ်စီၤဘၤရၤလၢ ကလဲၤဒုးတၢ်ဒီး စီၤစံစရၤအဂီၢ်န့ၣ်လီၤ. နီၢ်ဒဘိရၤ မ့ၢ်ဝဲဒၣ် နီၢ်ဒဘိရၤန့ၣ် မ့ၢ်တလဲၤဃုာ်ဒီးအီၤန့ၣ် စီၤဘၤရၤအဝဲတလဲၤထီၣ်ဒီးဒုးတၢ်ဘၣ်အဃိဒီး နီၢ်ဒဘိရၤလဲၤဒီးအီၤဆူတၢ်ဒုးပျီ, ဒီးအဝဲသ့ၣ်မၤနၢၤတၢ်လီၤ. နီၢ်ဒဘိရၤမ့ၢ်ဝဲဒၣ်တံၤသကိးလၢအမၤစၢၤတၢ်ဒ်လဲၣ်တဂၤအဂ့ၢ်န့ၣ် ပကမၤလိတၢ်နီၤဖးထဲခံဘီဖိန့ၣ်လီၤ. တၢတဘီန့ၣ် တံၤသကိးလၢအမၤစၢၤပှၤဖဲတၢ်ပျံၤတၢ်ဖုးအကတီၢ်, တံၤသကိးလၢအမၤစၢၤပှၤဖဲတၢ်ပျံၤတၢ်ဖုးအကတီၢ်, လံာ်ထါသးဝံၣ်အသီ 373 အဝဲအံၤန့ၣ် ပသးဝံၣ်ညီနုၢ်လီၤ. ဖဲယလဲၤတပူၤလၢ်လၢ်ယ့ၣ်ၡူးမ့ၢ်အိၣ်, ပျံၤတသ့တၢ်နီတမံၤမုာ်သးဒိၣ်ဒိၣ်, မ့ၢ်တလဲၤယတၢ်သးခုဟါမူဟါမၢ်, ယ့ၣ်ၡူးမ့ၢ်လဲၤဃုာ်ဒီးယၤတပျံၤယဲဘၣ်. ဖဲအလီၢ်ဖဲအလီၢ် ဖဲအလဲၤဒီးယၤ, ယ့ၣ်ၡူးမ့ၢ်လဲၤဃုာ်ဒီးယၤတပျံၤယဲဘၣ်. အဝဲန့ၣ်န့ၣ်ဒီးလံာ်ထါသးဝံၣ်ကစၢ်ယွၤ အပျဲၢ်ဖိသ့ၣ်တဖၣ်န့ၣ်န့ၣ်ဒီး ပသ့ၣ်ညါလၢပမၤန့ၢ်က့ၤ သးအတၢ်ဂံၢ်တၢ်ဘါသ့ဝဲစ့ၢ်ကီးန့ၣ်လီၤ. ဖဲကစၢ်ယွၤမၤလိာ်ဝဲဒၣ်စီၤဘၤရၤ လၢကဘၣ်လဲၤဒုးတၢ်ဒီး စီၤၡံစရၤန့ၣ် အဝဲတဲဘၣ်ဝဲဒၣ်နီၢ်ဒဘိရၤလၢ နမ့ၢ်လဲၤဒီးယၤဒီး ယကလဲၤလီၤ. မ့မ့ၢ်နမ့ၢ်တလဲၤဘၣ်ဒီးယၤဒီး ယတလဲၤဘၣ်. အဝဲပကထံၣ်ဘၣ်ဖဲလၢ စံၣ်ညီၣ်ကွီၢ်အဆၢဒိၣ်လွံၢ်အဆၢဖိဃိး ပာ်ဖျါထီၣ်ဝဲဒၣ် စီၤဘၤရၤအတၢ်ပျံၤတၢ်ဖုးလီၤ. မ့ၢ်အဂ့ၢ်ဒ်လဲၣ်န့ၣ် ကနၤဧၣ်စီၤပၤဘံၣ်ယၤမ့ၣ်န့ၣ် အလံာ်ကဟၣ်ထးအိၣ်ဝဲဒၣ်ခွံကယၤ ဒီးမၤနၢၤမၤပ့ၤအဝဲသ့ၣ်လၢအနံၣ်ခံဆံအတီၢ်ပူၤလီၤ. ပမ့ၢ်ကွၢ်လၢ ပှၤဟီၣ်ခိၣ်ဖိအတၢ်ထံၣ် အတၢ်ကွၢ်ဒီး မ့ၢ်တၢ်လၢအလီၤပျံၤလီၤဖုး မ့ၢ်တၢ်လီၢ်လၢအလီၤပျံၤလီၤဖုးန့ၣ်လီၤ. မ့မ့ၢ်နာ်သက့ဒ်န့ၣ်ဒီး တၢ်ပျံၤတၢ်ဖုးအလီၢ် မ့မ့ၢ်တၢ်ပျံၤတၢ်ဖုးအလီၢ်ဘၣ်ဆၣ်သနာ်က့န့ၣ်န့ၣ်ဒီး နီၢ်ဒဘိရၤ စံးဆၢဝဲဒၣ်စီၤဘၤရၤ တဘျီဃီလၢ ယကလဲၤဒီးနၤသပှၢ်တၢၢ်လီၤ. ဒီးလဲၤဝဲအနီၢ်ကီၢ်စ့ၢ်ကီးန့ၣ်လီၤ. ပကဆိကမိၣ်ထီၣ်ဒီးသ့ၣ်နီၣ်ထီၣ်က့ၤ လၢလံာ်စီဆှံအသီတကတြူၢ်အပူၤ ပာ်ဖျါထီၣ်ဝဲဒၣ် စီၤပ့းတရူးအတၢ်ကတိၤလၢအစံးဘၣ်ဝဲဒၣ်ကစၢ်ယ့ၣ်ၡူးခရံာ် တချုးဖဲတၢ်ဖီၣ် ကစၢ်ခရံာ် တချုးဖဲတၢ်ဖီၣ်ကစၢ်ခရံာ်တက့ၢ်. စီၤပ့းတရူးတဲဝဲဒၣ် ပှၤခဲလၢာ်အသးမ့ၢ်ဟးဂီၤ လၢနပူၤဘၣ်ဆၣ်ဒီး ယဲဒၣ်အံၤ ယသးတဟးဂီၤနီတခီၣ်ဘၣ်. လံာ်မးသဲအဆၢဒိၣ်26 အဆၢဖိ33န့ၣ်န့ၣ် တဲဘၣ်ပှၤလၢ ယမ့ၢ်သံဃုာ်ဒီးနၤ နာ်သက့ဒီးယတသမၢဘၣ်နၤဘၣ်. ဖဲလံာ်မးသဲအဆၢဒိၣ်ဃုအဆၢဖိ35 ပာ်ဖျါဝဲဒၣ်လၢ ဘၣ်ဆၣ် ဖဲတၢ်ပျံၤတၢ်ဖုးအကတီၢ် ဖဲတၢ်က့ၤဖီၣ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် ပာ်ဖျါဝဲဒၣ်လၢစီၤပ့းတရူးန့ၣ် သမၢကစၢ်ခရံာ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးပထံၣ်လၢ မ့မ့ၢ်နီၢ်ဒဘိရၤတခီ လၢတၢ်လီၤပျံၤလီၤဖုးအလီၢ်အကတီၢ်ဒၣ်လဲာ်န့ၣ်န့ၣ် အဝဲလဲၤဃုာ်ဒီးစီၤဘၤရၤ ဒ်တံၤသကိးလၢအဂ့ၤတဂၤအသိးစ့ၢ်ကီးန့ၣ်လီၤ. ခံဘီတဘီန့ၣ်န့ၣ်တဲဒၣ်ဒ်အံၤ, တံၤသကိးလၢအသးတီလၢတၢ်ဆၢကတီၢ်ကိးကတီၢ်ဒဲး, တံၤသကိးလၢအသးတီလၢတၢ်ဆၢကတီၢ်ကိးကတီၢ်ဒဲး, တံၤသကိးလၢအသးတီတဖၣ်န့ၣ်န့ၣ်ဒီး န့ၣ်န့ၣ် မုၣ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ ကီမ့ၢ်ဂ့ၤ ညီမ့ၢ်ဂ့ၤ ကလဲၤသကိးတၢ်ဒီးနၤ ကမၤစၢၤနၤထီဘိစ့ၢ်ကီးန့ၣ်လီၤ. နီၢ်ဒဘိရၤ အဝဲမ့ၢ်ပှၤတဂၤလၢသ့ၣ်ညါဝဲဒၣ်လၢ တၢ်ဒုးတဘျီအံၤန့ၣ်န့ၣ် စီၤဘၤရၤတဒိးန့ၢ်ဘၣ်တၢ်လၤကပီၤဘၣ်, မ့ၢ်လၢအသးသုးလၢယွၤအတၢ်မၤလိာ်အဃိန့ၣ်လီၤ. ယွၤကဟ့ၣ်လီၤကွံာ်ဒုၣ်ဒါ စီၤၡံစရၤလၢ နီၢ်ယ့လးအစုပူၤန့ၣ်လီၤ. လၢတၢ်အိၣ်သးဒ်အံၤအပူၤန့ၣ်န့ၣ်ဒီး ပထံၣ်ဘၣ်လၢနီၢ်ဒဘိရၤ မ့ၢ်တံၤသကိးအဂ့ၤကတၢၢ် လၢစီၤဘၤရၤလိၣ်ဘၣ်တၢ်မၤစၢၤအခါန့ၣ်လီၤ. မ့ၢ်ဝဲတီဝဲစဲဃဲးလီၤ. ဘၣ်မနုၤန့ၣ်န့ၣ်ဒီး ဖဲစီၤၡံစရၤ သ့ၣ်ညါဝဲဒၣ်လၢ ပှၤနၤတၤလံဖိဒီး ပှၤစဘူလိၣ်ဖိအိၣ်လၢကစၢၢ်တၤဘိၣ်အလိၤန့ၣ် အဝဲသ့ၣ်ဟဲသုးဘူးအသး ဒီးခီဂာ်ဝဲဒၣ်ထံကျိကံၡိၣ်လီၤ. သတူၢ်ကလာ်န့ၣ် ယွၤဒုးစူၤလီၤဝဲဒၣ်မူခိၣ်ဖးဒိၣ်ဒီးထံလုၢ်ဘၢတၢ်ဖးဒိၣ်လီၤ. ဟီၣ်ခိၣ်စၢ်လီၤကွံာ် ဒီးကဲထီၣ်ကပံာ်ယိာ်ဒီး စီၤၡံစရၤအလံာ်ကဟၣ်သ့ၣ်တဖၣ်န့ၣ် လီၤဘျၢကွံာ်ဝဲဒၣ်န့ၣ်လီၤ. ကသ့ၣ်တဖၣ်ပျံၤတၢ်ဖုးတၢ်, သုးဖိတဖၣ်လီၤဘျၢကွံာ်လၢ ထံယွၤဆူၣ်အပူၤလီၤ. အဝဲသ့ၣ်ခဲလၢာ်သံဝဲလၢစီၤဘၤရၤအနးအကနၣ်န့ၣ်လီၤ. မ့မ့ၢ်စီၤၡံစရၤ ဃ့ၢ်ထူၣ်ဖျဲးကွံာ် ဒီးလဲၤဝဲဒၣ်တုၤဆူအတံၤသကိးပှၤက့ၣ်ဖိ စီၤဃ့ဘ့ၣ်အဒဲန့ၣ်လီၤ. စီၤဃ့ဘ့ၣ်တအိၣ်လၢဟံၣ်ဘၣ်, အိၣ်ဒၣ်အမါ နီၢ်ယ့လးလီၤ. ဒီးနီၢ်ယ့လးန့ၣ် အဝဲအတၢ်ပာ်ခူသူၣ်အီၤ, ဒီးလုၢ်ဘၢအီၤလၢယၣ်, ဒီးဒုးအီအီၤလၢထံ, အဝဲမံသပ့ၤဘၣ်အသး ခီပညီန့ၣ် အီတၢ်နုၢ်ထံ ဝံၤတဘျီဃီန့ၣ်န့ၣ်ဒီး လုၢ်ဘၢကဒါက့ၤဝဲဒၣ်လၢယၣ်, ဒီးတဘျီဃီန့ၣ်န့ၣ်ဒီး အဝဲမံသပ့ၤဘၣ်အသး ခီဖျိလၢအဝဲလီၤဘှံးလီၤတီၤအဃိန့ၣ်လီၤ. အဝဲတသ့ၣ်ညါတၢ်နီတမံၤဘၣ် မံသပ့ၤဘၣ်အသးအဆၢကတီၢ်န့ၣ်န့ၣ်ဒီး နီၢ်ယ့လးန့ၣ်န့ၣ်ဒီး မ့ၢ်ဝဲဒၣ် ပှၤအံၣ်စရ့လးဖိအပှၤ, အံၣ်စရ့လးဖိအပှၤဖိန့ၣ်န့ၣ် အဝဲတသ့ၣ်ညါဝဲဒၣ်ဘၣ်. အဝဲမံမုာ်ဝဲဒၣ်အဆၢကတီၢ်န့ၣ် နီၢ်ယ့လးအဝဲပျၢ်နုာ်ဝဲဒၣ်, ပျၢ်နုာ်လီၤဝဲဒၣ်နီၢ်ပျၢ်လၢအနာ်သက့, အနာ်သက့ထံးဒီးအဝဲသံဝဲဒၣ်န့ၣ်လီၤ. တၢ်လၤကပီၤတမ့ၢ်လၢစီၤဘၤရၤအဂီၢ်ဘၣ်ဆၣ်, နီၢ်ဒဘိရၤမ့ၢ်တံၤသကိးလၢအသးတီဒီးအီၤ, ဒီးမ့ၢ်တံၤသကိးအဂ့ၤကတၢၢ်လၢအဂီၢ်စ့ၢ်ကီးန့ၣ်လီၤ. လၢခံကတၢၢ် တံၤသကိးဒ်သိးနီၢ်ဒဘိရၤန့ၣ် လၢဟီၣ်ခိၣ်အံၤန့ၣ်န့ၣ် တမ့ၢ်လၢအကအိၣ်အါအါလၢၤဘၣ်. တဘျီဘျီပသးဟးဂီၤ လၢပတအိၣ်ဒီးတံၤသကိးလၢကမၤစၢၤပှၤ, လဲၤတၢ်ဒီးပှၤ, သ သးတီဒီးပှၤလၢဟီၣ်ခိၣ်အံၤအဃိဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ကစၢ်ခရံာ်ဟ့ၣ်တ့ၢ်ပှၤတၢ်အၢၣ်လီၤ လၢပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် ပကအိၣ်ဒီးတံၤသကိးလၢအမ့ၢ်ဝဲဒၣ် ပှၤမၤစၢၤတၢ်သးစီဆှံလၢကနဲၣ်ပှၤကျဲ ဖဲပလိၣ်ဘၣ်တံၤသကိးအဂ့ၤကတၢၢ်လၢပဂီၢ်, ဖဲပထဲးဂံၢ်ထဲးဘါလၢတၢ်ချုးခံနီၢ်သး, ဒီးတဘျီဃီန့ၣ်န့ၣ် တၢ်လိၣ်ဘၣ်နီၢ်နီၢ်န့ၣ်န့ၣ်ဒီး ကဃ့န့ၢ်ပှၤတၢ်လၢခၢၣ်စး ဖဲပဂံၢ်စၢ်ဘါစၢ် ပဂံၢ်ပဘါလၢာ်ကွံာ်အဆၢကတီၢ်န့ၣ်လီၤ. ယသ့ၣ်နီၣ်ထီၣ်က့ၤ ဖဲယပုၢ်ဒ့ခွါတၢ်အိၣ်ဖှိၣ်သရၣ်အိၣ်မူအဆၢကတီၢ်န့ၣ်ဒီး ပမၤသကိးတၢ် ပလဲၤသကိးတၢ်, အဝဲဒ်မ့ၢ်ပှၤဟ့ၣ်ကူၣ်ဟ့ၣ်ဖးတၢ်တဂၤအသိးန့ၣ် ဆီၣ်ထီၣ်ယၤလၢမဲာ်ညါ နီထီၣ်ယၤလၢမဲာ်ညါလီၤ. ယဲယၤန့ၣ် ယမၤယသးန့ၣ်န့ၣ်ဂ့ၤလီၤ ထဲယမၤတၢ်သ့ယမၤတၢ်ဘၣ်, နီၢ်နီၢ်န့ၣ်န့ၣ် ယမၤတၢ်တသ့တဘၣ်အီၤဘၣ်. ဘၣ်ဆၣ်သနာ်က့န့ၣ် တၢ်လၢယကမၤအီၤတခါတခါန့ၣ်န့ၣ်ဒီး ထီဘိန့ၣ်န့ၣ်ဒီး ယဘါထုကဖၣ်, ယဘါထုကဖၣ်ဝံၤမးဒီးယမၤ, အဃိန့ၣ်န့ၣ် တၢ်လၢအကဲထီၣ်သ့ၣ်တဖၣ်န့ၣ်န့ၣ်ဒီး ယသ့ၣ်ညါလၢ တမ့ၢ်ယမၤဘၣ်, မ့ၢ်ဒၣ်ကစၢ်ယွၤမၤဝဲအဃိဒီး ယစံးဘျုးက့ၤကစၢ်ယွၤဒိၣ်မးလီၤ. ဘၣ်မနုၤန့ၣ်န့ၣ်ဒီး ယအိၣ်လၢဆီထံသီ 7 နံၣ်ဝံၤ ယက့ၤအိၣ်လၢ ယတၢ်အိၣ်ဖှိၣ် 14 နံၣ်န့ၣ်န့ၣ်ဒီး တၢ်လၢပမၤပဘှီအီၤကဲထီၣ်သ့ၣ်တဖၣ်န့ၣ်န့ၣ်ဒီး တမ့ၢ်ယဂံၢ်ဘါနီတစဲးဘၣ်. တဘျီဘျီဒၣ်လဲာ်န့ၣ်န့ၣ်ဒီး ယဖိမုၣ်အပၢ်တဲဒၣ်ဒဲး, နဃ့တၢ်မၤဘူၣ်တခါ မ့မ့ၢ်လၢနဂီၢ်ဒ်န့ၣ်န့ၣ် နတိၢ်ကအိၣ်ပသ့ၣ်အါကံလီၤနီၤ. ဘျီယတဲအီၤဒ်, ယဲဒ်န့ၣ်န့ၣ် မ့မ့ၢ်လီၤလၢယကစၢ်ယဂီၢ်တဂၤန့ၣ်န့ၣ် တၢ်ဂ့ၢ်ကီတအိၣ်ဘၣ်. ဘၣ်မနုၤလဲၣ်န့ၣ်န့ၣ်ဒီး ဖဲပှၤဆှၢလီၤတၢ်မၤဘူၣ်တဘျီလၢ်လၢ်န့ၣ်န့ၣ်, အန့ၣ်န့ၣ် သရၣ်မုၣ်ဧၢ, နဂီၢ်န့ၣ်ယဲၢ်ကလးနီၤ, ဟံးတ့ၢ်နီၤ, နဂီၢ်န့ၣ်တကလီၢ်နီၤ, ဟံးတ့ၢ်နီၤ, အဝဲန့ၣ်န့ၣ် ယပၢနုာ်တၢ်ဆံဆဲၣ်ပူတပူၤဝံၤန့ၣ်န့ၣ် တိၢ်လၢအပိာ်န့ၣ်န့ၣ် ယဝံလၢယထၢၣ်ပူၤ, ဘၣ်မနုၤန့ၣ်န့ၣ် အါတက့ၢ်ယတၢ်ဘၣ်ထွဲဒီးပှၤသးစၢ်သ့ၣ်တဖၣ်, ပှၤသးစၢ်သ့ၣ်တဖၣ်အဃိန့ၣ်န့ၣ်ဒီး ယဖိရၢမံတဲဒၣ်, အမိၢ်ဧၢ ယသးအီၣ်ကိၣ်, အမိၢ်ဧၢ ယလိၣ်ဘၣ်မနုၤန့ၣ်န့ၣ်ဒီး ယထံၣ်ထီၣ်အီၤညီတစဲးမ့ၢ်နီၤ. ဒီးယသ့ၣ်ညါစ့ၢ်ကီးလၢကစၢ်ယွၤန့ၣ်န့ၣ် ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး တၢ်သူၣ်ထီၣ်ဘှီထီၣ်လၢပဘှီထီၣ်အီၤသ့ၣ်တဖၣ်န့ၣ်န့ၣ် တမ့ၢ်လၢပဂံၢ်ပဘါနီတစဲးဘၣ်လၢ 14 နံၣ်အတီၢ်ပူၤန့ၣ်န့ၣ်ဒီး တၢ်သူၣ်ထီၣ်ဘှီထီၣ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီးဒီးတၢ်တိာ်လၢပကဒုးအိၣ်ထီၣ်ဝဲဒၣ်သီတူၢ်ကရၢမ့ၢ်ဂ့ၤ, ဒီးဒ်န့ၣ်အသိးအူပံကရၢမ့ၢ်ဂ့ၤ, အဝဲအံၤန့ၣ်န့ၣ်မ့ၢ်ဒၣ်ကစၢ်ယွၤမၤခဲလၢာ်လီၤ. အဃိန့ၣ်တဘျီဘျီန့ၣ်န့ၣ်ဒီး ယကတိၤကတိၤကတိၤတၢ် ယဃ့ဃ့ဃ့တၢ်ဘျီဒီး ယဖိခွါသးစၢ်တဂၤန့ၣ် အဝဲတဲဒၣ်ဒီး လှုပ်ရှားနေကျ တဲဒၣ်, ဒီးလၢယဂီၢ်ဒ်န့ၣ် ယကိးဘၣ်မနုၤညါ ဘၣ်ဆၣ်သနာ်က့န့ၣ်န့ၣ် ဘၣ်ဆၣ်သနာ်က့န့ၣ်န့ၣ် လှုပ်ရှားနေကျ န့ၣ်န့ၣ် ယဲယၤန့ၣ်န့ၣ် ယတအိၣ်လၢကျဲဘၣ်အဃိန့ၣ်ဒီး ယမၤမုာ်လီၤ, ယမၤပျီၣ်လီၤ. အဝဲတဲဝဲဝံၤဒီး ဖျါလၢအဝဲအမဲာ်ဆှးမ့ၢ်နီၤ, အသးတမုာ်ဘၣ်. ဘၣ်ဆၣ်သနာ်က့ ယဲယၤန့ၣ်န့ၣ် ယမၤအီၤလၢတၢ်သးကဆှီလီၤ. ပှၤမ့ၢ်တဲနာ်သက့ယၤဒ်လဲၣ်ဒ်လဲၣ် ဘၣ်ဆၣ်သနာ်က့န့ၣ်န့ၣ်ဒီး ယအိၣ်ဒီးယတၢ်တိာ်လၢ ယကဘှီထီၣ်ဝဲဒၣ်တၢ်ဘျၢထံလီၤန့ၣ်န့ၣ် တၢ်ဘျၢထံန့ၣ်ကလၢာ်ယဲၢ်ကလီၢ်လီၤန့ၣ်န့ၣ်န့ၣ် ယဲၢ်ကလီၢ်န့ၣ်န့ၣ်ဒီး ယတၢၣ်ပီၣ်ဒီးလဲၤသမါ ပှၤစုသ့သ့ၣ်တဖၣ်, ဒီးတဘျီဃီန့ၣ်န့ၣ်ဒီး တၢ်လၢအလိၣ်သ့ၣ်တဖၣ်န့ၣ်န့ၣ် ပထံၣ်ထီၣ်အီၤ တဘျီတဘျီတဘျီန့ၣ် ဘၣ်ဘျီးဘၣ်ဒါ, ဒီးဒ်န့ၣ်အသိးတၢ်သူၣ်ထီၣ်ဘှီထီၣ်စ့ၢ်ကီးန့ၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပထံၣ်လိာ်အိၣ်ဖှိၣ်သကိးသး ကတိၤသကိးလၢအဂ့ၤဝံၤမး, ဒီးဒ်န့ၣ်အသိးတၢ်မၤတခါတခါန့ၣ် ခီပညီန့ၣ် ယမၤတဂၤတသ့ဘၣ်, တၢ်အိၣ်ဖှိၣ်ခိၣ်နၢ်ကမံးတံာ်သ့ၣ်တဖၣ် ဆၢတဲာ်ဝဲဝံၤမးဒီး ပဂဲၤဆၢထၢၣ်ဒီးမၤသကိးတၢ်အဃိန့ၣ်ဒီး တဘျီတဘျီယမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဒုၣ်ဒွဲၣ်စံးအၢတၢ်ကတိၤ တရီတပါယၤန့ၣ်န့ၣ် တၢ်လီၤနံၤယသး အီ ပှၤဟီၣ်ခိၣ်ဖိတဖၣ် ထံၣ်ဒၣ်တၢ်ဖျါလၢခိလီၤမးလဲၣ်. ထံၣ်ဒၣ်တၢ်ဖျါလၢခိလီၤ ယဲယၤဒၣ် တၢ်အၢၣ်လီၤစံၣ်ညီၣ်တဲာ်ဝံၤလံန့ၣ် အဃိန့ၣ် ယမၤလီၤန့ၣ် ယမၤအီၤဒူဒူလီၤန့ၣ် အဃိန့ၣ်န့ၣ်ဒီး မ့ၢ်လိၣ်ဒီးယဃ့လီၤန့ၣ် ယဃ့ဒီး တၢ်အိၣ်ဖှိၣ်ဖိလၢအအိၣ်လၢကီၢ်ချၢသ့ၣ်တဖၣ်န့ၣ်န့ၣ်ဒီး ဟ့ၣ်လီၤဒူဒူလီၤန့ၣ် ဒီးဘၣ်ဆိၣ်ဂ့ၤလီၤ ပဘၣ်ဆိၣ်ဂ့ၤလီၤ. အဃိန့ၣ်န့ၣ်ဒီး တၢ်စံးတၢ်ကတိၤလၢအဘၣ်ယၤသ့ၣ်တဖၣ် မ့ၢ်တဘၣ်ယၤန့ၣ် ဘၣ်မနုၤလဲၣ်န့ၣ် တၢ်လၢယကမၤအီၤတခါတခါန့ၣ် ယဘါထုကဖၣ်ဆိ ယဘါထုကဖၣ်ဆိအဃိန့ၣ် ထီဘိန့ၣ် ယသိၣ်လိ ယဖိသးစၢ်သ့ၣ်တဖၣ် တၢ်လၢသုကမၤအီၤတခါတခါန့ၣ် ဘါထုကဖၣ်ဆိ သုမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဒုၣ်ဒွဲၣ်စံးအၢန့ၣ် တဘၣ်သုဘၣ်, ဘၣ်ကစၢ်ယ့ၣ်ၡူးခရံာ်လၢညါလီၤ. ဘၣ်ကစၢ်ယ့ၣ်ၡူးခရံာ်လၢညါလီၤ. အဃိန့ၣ်န့ၣ်ဒီး ပမၤတၢ်သးခုကစီၣ်န့ၣ်န့ၣ်ဒီး ပသးတလီၤဘှံးညီညီန့ၣ် ပသ့ၣ်ညါလၢ ပှၤမၤစၢၤတၢ် တံၤသကိးအဂ့ၤကတၢၢ် သးစီဆှံန့ၣ်အိၣ်ဒီးပှၤအဃိဒီး တၢ်လၢပမၤအီၤတဖၣ်န့ၣ်န့ၣ်ဒီး ကဲထီၣ်လိၣ်ထီၣ်န့ၣ်မ့ၢ်ဒၣ် ယွၤမၤဝဲဒၣ်န့ၣ်လီၤ. အဃိဒီး ယနာ်လၢတၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်အဃိဒီး ပဝဲလၢ ပတၢ်အိၣ်မူပတၢ်လဲၤခီဖျိန့ၣ်န့ၣ် ပကတဲကီဧါ, ပကတဲလၢ ပဘၣ်ကွၢ်ဆၢၣ်မဲာ်တၢ်သုးလီၢ်သုးကျဲဧါ, ဘၣ်ဆၣ်သနာ်က့န့ၣ် တဘၣ်စံးဒ်န့ၣ်တဂ့ၤ. ယဲယဝၤမ့ၢ်ကိးယၤလၢစံးဘ့ၣ်ဆီၣ်န့ၣ် တၢ်အၢဘၣ်ယၤ, ယသးထီၣ်တၢ်, ယလဲၤဟးလၢဂီၢ်မ့ၢ်မ့ၢ်ဒီး သရၣ်ဒိၣ်တဂၤအဝဲဒၣ်ဒီး ခဲအံၤပကနၢ်ဟူဘၣ်စံးဘ့ၣ်ဆီၣ်သးဝံၣ်တၢ်, ယတဲ ယလဲၤဘှီတဘျီဃီလီၤ. ယတဲသရၣ် ယတမ့ၢ်စံးဘ့ၡၢ်ဘၣ်, ကစၢ်ယွၤဆှၢယၤ, ကစၢ်ယွၤ အန့ၣ်ဆှၢလီၤယၤလၢဆီထံးသီလၢယကဟဲမၤတၢ်သးခုကစီၣ်အတၢ်ဖံးတၢ်မၤအဃိန့ၣ်, အန့ၣ် နမံတကိးယပှၤသးစၢ်လၢဆီထံးသီသးစၢ်ခၢၣ်စးန့ၣ်န့ၣ် ကိးလၢ အန့ၣ်န့ၣ် ခီပညီန့ၣ်န့ၣ် ဖီဒ့ၣ်ညါတၢ်အိၣ်ဖှိၣ် တၢ်ပလဲၤသကိးန့ၣ်, အဃိန့ၣ် ကိးန့ၢ်ပမံၤတခါခါ, နမၤပသ့စံးဘ့ၡၢ်တခါန့ၣ် ယသးဘၣ်ဒိ, ဘျီအဝဲပျံၤန့ၢ်ယၤတဘျီဃီလီၤ. ဘၣ်မနုၤလဲၣ်န့ၣ်န့ၣ်ဒီး ယဲဒုးယနၢ်ပၢၢ်လၢ တမ့ၢ်ယမ့ၢ်ပှၤတဂၤလၢအမ့ၢ်စံးဘ့ၡၢ် ယပျံၤတၢ်ဒုးတၢ်ယၤအဃိဘၣ်, မ့ၢ်ဒၣ်ယဘါထုကဖၣ်လၢယကလဲၤတၢ်ဖဲလဲၣ် ယကအိၣ်ဖဲလဲၣ်န့ၣ် ယဘါထုကဖၣ်ဆူအဃိဒီးတၢ်လၢ ယလဲၤဘၣ်အီၤတခါန့ၣ်မ့ၢ်ဒၣ် ယနာ်လၢကစၢ်ယွၤဆှၢယၤ, ကစၢ်ယွၤအိၣ်ဒီးယၤ ဒီးကစၢ်ယွၤကသူယၤ လၢအတၢ်သးခုကစီၣ်အတၢ်ဖံးတၢ်မၤန့ၣ်ဒီး ယအိၣ်ဒီးတၢ်နာ်လၢလၢပှဲၤပှဲၤန့ၣ်လီၤ. ပတံၤသကိးပှၤမၤစၢၤတၢ်